စံးဘျုးဘၣ်ကစၢ်ယွၤအဘျုးအဖှိၣ်, ယနာ်လၢတၢ်အိၣ်ဆူၣ်အိၣ်ချ့ကိးဂၤဒဲး, ဒီးဆၢဂ့ၤဆၢဝါတၢ်လၢကစၢ်ခရံာ်အမံၤန့ၣ်လီၤ. တၢ်ဟ့ၣ်ဂံၢ်ဟ့ၣ်ဘါအဂီၢ်ယွၤအကလုၢ်ကထါမ့ၢ်ဝဲဒၣ် ကတိၤဒိအဆၢဒိၣ် 20 အဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. ထါစံးထီၣ်ပတြၢၤအယုၢ် 103 အဆၢဖိ 13, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. တနံၤညါအံၤမ့ၢ်ဝဲဒၣ်ပၢ်အမုၢ်နံၤ, ဒီးယနာ်လၢပှၤကိးဂၤဒဲး အပၢ်အိၣ်မူဒ်သ့ၣ်တဖၣ်, ကမၤသးခုအပၢ်, ကမၤတၢ်တမံၤမံၤလၢအပၢ်အဂီၢ်, ကသ့ၣ်နီၣ်ထီၣ်က့ၤအပၢ်အတၢ်ဂ့ၤတၢ်ဝါ ဒီးကမၤလၤကပီၤက့ၤအပၢ်န့ၣ်လီၤ. ပၢ်အတၢ်ဂ့ၤတၢ်ဝါန့ၣ်အိၣ်ဝဲဒၣ်အါမးလၢပတဲအီၤတလၢာ်ဘၣ်. မ့မ့ၢ်ယၤန့ၣ် ယအဲၣ်ဒိးတဲဖျါထီၣ်ယပၢ်အတၢ်ဂ့ၤတၢ်ဝါ ထဲတမံၤဧိၤမ့ၢ်ဝဲဒၣ်, ယပၢ်န့ၣ် ထီဘိအဝဲအဲၣ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 2 တုၤလၢ 3 စံးဘၣ်ပှၤ, ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်ဒီးနသးကကၢကုၢ်ခိၣ်လၢဟီၣ်ခိၣ်ချၢလီၤ. ကစၢ်ယွၤဘၣ်အသးလၢပဘၣ်ယူးယီၣ်ပာ်ကဲပမိၢ်ပပၢ်, တမ့ၢ်ထဲလၢမုၢ်နံၤလီၤဆီ, တမ့ၢ်ထဲလၢပၢ်အမုၢ်နံၤဧိၤဘၣ်. ကိးနံၤဒဲးန့ၣ် ပကြၢးမၤထွဲအီၤ, ပမ့ၢ်မၤလၢပှဲၤထီၣ်ယွၤအတၢ်မၤလိာ်, ယူးယီၣ်ပာ်ကဲပမိၢ်ပပၢ်, အံးထွဲကွၢ်ထွဲအီၤ မၤစၢၤအီၤန့ၣ်, ဒ်ယွၤအတၢ်အၢၣ်လီၤအိၣ်ဝဲအသိး တၢ်ဆိၣ်ဂ့ၤအံၤကဘၣ်ပှၤန့ၣ်လီၤ. ဒ်သိးပကသ့ၣ်ညါဆၢက့ၤပပၢ်အဘျုးအဖှိၣ်, ပပၢ်အတၢ်အဲၣ်န့ၣ် တၢ်အဆိကတၢၢ် ပဘၣ်သ့ၣ်ညါ ပၢ်ကစၢ်ယွၤအတၢ်အဲၣ်န့ၣ်လီၤ. အဃိတနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလၢအမ့ၢ် ပၢ်ကစၢ်ယွၤအတၢ်အဲၣ်, ပအိၣ်မူလၢဟီၣ်ခိၣ်အံၤ, ပကဲထီၣ်ပှၤစူၢ်က့ၤနာ်က့ၤခရံာ်လံန့ၣ်, ပဘၣ်တၢ်အဲၣ်ပှၤလၢ ပၢ်ကစၢ်ယွၤ, ဒီးပမ့ၢ်အိၣ်လၢခရံာ်အပူၤန့ၣ်, ပဘၣ်သ့ၣ်ညါနၢ်ပၢၢ်ဝဲဒၣ်ယွၤအတၢ်အဲၣ်, ဒီးယွၤအတၢ်အဲၣ်န့ၣ် ပထံၣ်န့ၢ်အီၤလၢကစၢ်ခရံာ်အပူၤ, ဒီးယွၤအတၢ်အဲၣ်န့ၣ် မ့ၢ်အိၣ်လၢပပူၤန့ၣ်, ပပာ်ဖျါထီၣ်ပတၢ်အဲၣ်ကသ့ဝဲဒၣ်လၢပှၤဂၤအဂီၢ်န့ၣ်လီၤ. ပအိၣ်မူလၢဟီၣ်ခိၣ်အံၤ ပအိၣ်ဒီးပပၢ်လၢအထီၣ်ဖိပှၤ, ဒုးဒိၣ်ထီၣ်ပှၤ, မၤစၢၤပှၤ, ဟ့ၣ်ပှၤတၢ်ဖဲပလိၣ်ဘၣ်တၢ်မၤစၢၤ လၢအအိၣ်တဘျီလၢ်လၢ်, အဝဲမၤလၢပှဲၤထီၣ်ပတၢ်လိၣ်ဘၣ်, အဝဲမ့ၢ်ပပၢ်အတၢ်အဲၣ်ပှၤန့ၣ်လီၤ. ပပၢ်ကစၢ်ယွၤလၢမူခိၣ်စ့ၢ်ကီးန့ၣ် အဲၣ်ပှၤထဲလဲၣ်, ဒီးပၢ်ကစၢ်ယွၤအတၢ်အဲၣ်လၢပပၢၤလၢဘၣ်န့ၣ် ပဘၣ်ဒုးကပီၤထီၣ်က့ၤအီၤလၢပတၢ်အိၣ်မူအပူၤ, ဒ်သိးပှၤလၢအတသ့ၣ်ညါယွၤန့ၣ် ကသ့ၣ်ညါပၢၤလၢဘၣ်က့ၤ ပၢ်ကစၢ်ယွၤအတၢ်အဲၣ်န့ၣ်လီၤ. တၢ်အဲၣ်စံးတၢ်န့ၣ်မ့ၢ်မနုၤလဲၣ်. တၢ်အဲၣ်စံးတၢ်န့ၣ်မ့ၢ်ဝဲဒၣ်တၢ်ကတိၤတဖျၢၣ်လၢ ပကဘၣ်ဒုးအိၣ်ဖျါထီၣ်, မၤဖျါထီၣ်အီၤအဒိ, ပပၢ်န့ၣ် ပရ့အီၤဒ်လဲၣ်, ပတဲဆၢအီၤဒ်လဲၣ်, ပပာ်ဖျါထီၣ်က့ၤ တၢ်အဲၣ်တၢ်ကွံလၢပပၢ်အဖီခိၣ်ကသ့လၢကျဲဒ်လဲၣ်, ပကဘၣ်နၢ်ပၢၢ်ဝဲဒၣ် တၢ်အဲၣ်တၢ်ကွံအခီပညီန့ၣ်လီၤ. ဒ်န့ၣ်အသိး ယွၤအတၢ်အဲၣ်စ့ၢ်ကီး ပဘၣ်သ့ၣ်ညါဆၢက့ၤအဘျုးအဖှိၣ်လၢအဘၣ်ပှၤ, ပမ့ၢ်သ့ၣ်ညါယွၤအတၢ်အဲၣ်မးဒီး ပအိၣ်မူကသ့လၢယွၤအတၢ်ဘၣ်သးန့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 7 စံးဘၣ်ပှၤ, သုမ့ၢ်သ့ၣ်ညါယၤဒီး သုသ့ၣ်ညါယပၢ်စ့ၢ်ကီးလီၤ. ဒီးတုၤအံၤဆူညါ သုသ့ၣ်ညါအီၤဒီး သုထံၣ်အီၤလီၤ. ကစၢ်ခရံာ်တဲဝဲဒၣ်, နမ့ၢ်သ့ၣ်ညါယၤန့ၣ် နတသ့ၣ်ညါဘၣ်ပၢ်အလီၢ်တအိၣ်ဘၣ်. ကစၢ်ခရံာ်ခီဖျိအပၢ်ကစၢ်ယွၤအတၢ်အဲၣ် အဝဲပာ်ဖျါထီၣ်စ့ၢ်ကီးအတၢ်အဲၣ်တၢ်ကွံလၢပဖီခိၣ်, အဝဲမၤဂ့ၤပှၤဂၤ, အဝဲအဲၣ်ပှၤအဆံး, မၤဘျါပှၤဆူးပှၤဆါ, မၤမူထီၣ်က့ၤတၢ်, အဝဲက့ၤထီၣ်ဝံၤ, ဒီးတအိၣ်သကိးဒီးပှၤလၢမ့ၢ်တကိးမဲာ်ဘၣ်ဆၣ်, ခီဖျိအဲၣ်ဘၣ်ပှၤထဲလဲၣ် အဝဲဆှၢလီၤန့ၢ်ပှၤ, ပှၤမၤစီၤတၢ်သးစီဆှံလၢကမၤစၢၤပှၤ, ဒီးမ့ၢ်စ့ၢ်ကီးသရၣ်အဂ့ၤကတၢၢ်လၢ ပၢဆှၢပတၢ်အိၣ်မူန့ၣ်လီၤ. ဒီးခံမံၤတမံၤ တၢ်အဲၣ်စံးတၢ်န့ၣ်မ့ၢ်ဝဲဒၣ်ဟ့ၣ်တၢ်, ပမ့ၢ်ဟ့ၣ်တၢ်မး ပဟ့ၣ်တၢ်ကသ့, ပအဲၣ်ဒိးဟ့ၣ်တၢ်ကအါထီၣ်, ကစၢ်ယွၤပာ်ဖျါထီၣ်အတၢ်အဲၣ်လၢပဖီခိၣ် အဝဲဟ့ၣ်ပှၤတၢ်ဟ့ၣ်အဂ့ၤကတၢၢ်တမံၤမ့ၢ်ဝဲဒၣ် အဝဲဟ့ၣ်ပှၤအဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဃးဒီးတၢ်ဟ့ၣ်န့ၣ် တမ့ၢ်ထဲလၢပဘၣ်ဟ့ၣ်တၢ်လၢကျိၣ်စ့ဘၣ်, ပဟ့ၣ်လီၤပတၢ်အဲၣ်သ့, ပဟ့ၣ်ပတၢ်ဆၢကတီၢ်သ့, ပဟ့ၣ်ပတၢ်ကဟုကယာ်သ့, ဒီးပဟ့ၣ်ပတၢ်အိၣ်မူသ့ဝဲဒၣ်, ဒီးယွၤအတၢ်ဘၣ်သးန့ၣ်မ့ၢ်ဝဲဒၣ် ပဘၣ်ဟ့ၣ်တၢ်, ပမ့ၢ်ဟ့ၣ်တၢ်မး ပတၢ်ကအါထီၣ်ဒီးပကဒိၣ်ထီၣ်ဝဲဒၣ်န့ၣ်လီၤ. ပ ဝဲကိးဂၤဒဲး ယွၤအတၢ်အဲၣ်အိၣ်ဝဲဒၣ်လၢပပူၤအဃိဒီး အဲၣ်ဒိးဝဲဒၣ်လၢပကဘၣ်ပာ်ဖျါထီၣ်က့ၤပတၢ်အဲၣ်တၢ်ကွံလၢပှၤဂၤအဂီၢ်န့ၣ်လီၤ. ပကတဲအဒိ ပပၢ် အဝဲဒုးဒိၣ်ထီၣ်ပှၤ တူၢ်ဆါခီၣ်ဆါအသးလၢပဂီၢ် တုၤလၢပကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤ, ဒီးပတၢ်အိၣ်မူန့ၣ်ကဲထီၣ်လိၣ်ထီၣ်, ဒီးပမ့ၢ်တသ့ၣ်ညါဆၢက့ၤ ပပၢ်အဘျုးအဖှိၣ်ဘၣ်န့ၣ် ပပၢ်ကတူၢ်ဘၣ်တၢ်လၢပဖီခိၣ်ထဲလဲၣ်. ဒ်န့ၣ်အသိး ပၢ်ကစၢ်ယွၤစ့ၢ်ကီး အဝဲသ့လီၤပှၤ, အဝဲဟ့ၣ်န့ၢ်သါပှၤတၢ်ဟ့ၣ်အဂ့ၤတဂၤတမံၤ အိၣ်ဝဲဒၣ်လၢပပူၤ, ပမ့ၢ်တမၤလၤကပီၤဘၣ်အီၤန့ၣ် ဒ်ပပၢ်တူၢ်ဘၣ်တၢ်အသိး ကစၢ်ယွၤစ့ၢ်ကီး အသးတမုာ်ဘၣ် လၢအဖိအလံၤတမၤလၤကပီၤဘၣ်အီၤန့ၣ်လီၤ. အဃိအဆိကတၢၢ်န့ၣ် ပဘၣ်သ့ၣ်ညါ ယွၤအတၢ်အဲၣ်, ပမ့ၢ်သ့ၣ်ညါယွၤအတၢ်အဲၣ်န့ၣ် ပကသ့ၣ်ညါအဲၣ်ပပၢ် ဒီးပှၤလၢအဘၣ်ထွဲဒီးပှၤ, ဒီးကမ့ၢ်တၢ်သူၣ်ခုသးခုလၢပပၢ်အဂီၢ်, ဒီးကမ့ၢ်စ့ၢ်ကီးတၢ်ဆိၣ်ဂ့ၤလၢပဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤပှၤလၢအဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. အၤမ့ၣ်.